နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တဂီၤညါအံၤ ယဆိကမိၣ်သးလၢယကဘၣ်တဲဂုာ်တမူတကိးလၢ ယိၤဒီး Cambodia အတၢ်ဒုးတၢ်ယၤအတၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. အနီၢ်ကီၢ်န့ၣ် ဒီပုၢ်ဒီဝဲၢ်သ့ၣ် တၢ်ဒုးတဘျီညါအံၤ အတကွီၣ်လဲၢ်ဒိၣ်န့ၢ်ဒံးလၢညါတဝီဒံး, လၢညါတဝီန့ၣ်ဒီး ထဲလၢတၢ်လီၢ်လၢယိၤသုးဟီၣ်ကဝီၤ နီၣ်ဂံၢ်ခံအတၢ်လီၢ်လီၤ. ဘၣ်ဆၣ်သနာ်က့ တၢ်တဝီညါအံၤန့ၣ်ဒီး ယိၤသုးဟီၣ်ကဝီၤနီၣ်ဂံၢ်တၢသနာ်က့ တၢ်ဒုးကဲထီၣ်က့ၤနၤ, ယိၤသုးဟီၣ်ကဝီၤနီၣ်ဂံၢ်တၢအတၢ်လီၢ်န့ၣ်ဒီး အိၣ်ဝဲဒၣ်လၢ တြၣ် လၢ ကၠၣ်ထဘူရံ လၢ စးကဲၣ် လၢန့ၣ်တကပၤန့ၣ်, နီၣ် စးကဲၣ်န့ၣ်ဒီး တၢ်လီၢ်တတီၤဃီလၢ နီၣ်ကၠၣ် နီၣ်ယၣ်ကဲၣ် တၢ်လီၢ်တတီၤဃီလၢ ကၣ်ကၠီဖလၣ် ကလဲၤပရိဝဲဒၣ်ပှၤ Cambodia သ့ၣ်တဖၣ်ဒီးပှၤအ့ၣ်ထံန့ၣ်လီၤ. တၢ်လီၢ်လၢဟီၣ်ကဝီၤဖဲဖဲန့ၣ်န့ၣ်လီၤ. အိၣ်ဝဲဒၣ်လၢ ယိၤသုးဟီၣ်ကဝီၤနီၣ်ဂံၢ်တၢ လၢန့ၣ်တကပၤသနာ်က့ တၢ်ဒုးကဲထီၣ်က့ၤ, နီၣ် မ့မ့ၢ်လၢယိၤသုးဟီၣ်ကဝီၤနီၣ်ဂံၢ်ခံန့ၣ်ဒုး လၢညါတဝီန့ၣ် တၢ်ဒုးကဲထီၣ်က့ၤက့ၤ, တဝီညါအံၤသနာ်က့ကဲထီၣ်စ့ၢ်ကီး. အဃိသတးဒီးန့ၣ် တဝီညါအံၤ တၢ်ဒုးန့ၣ်ကဲထီၣ်ဝဲဒၣ် လၢတၢ်လီၢ်ခံတီၤလၢာ် အတကွီၣ်လဲၢ်န့ၢ်ဒံးလၢညါတဘျီန့ၣ်လီၤ. ကဲ, အဝဲတဝီညါအံၤ ယဟံးန့ၢ်ဝဲဒၣ်လၢယိၤသုးဟီၣ်ကဝီၤနီၣ်ဂံၢ်ခံ အဝဲပာ်ဖှိၣ်က့ၤဝဲဒၣ်တၢ်ဟူးတၢ်ဂဲၤလၢမဂီၤ, နီၣ် တုၤဝဲဒၣ်ဖဲမဂီၤ, လၢမဂီၤမုၢ်တဝါဒံးဘၣ် တုၤဝဲဒၣ်ဖဲမဂီၤ 9 နၣ်ရံၣ် အတၢ်ပာ်ဖျါန့ၣ်လီၤ. အဝဲဖီၣ်လီၤဝဲဒၣ် ကကါအံၤ တဲဝဲဒၣ်လၢ ศูนย์ปฏิบัติการกองทัพภาคที่ 2 สรุปสถานการณ์ตามแนวชายแดนไทยกัมพูชา ประจำวันที่ 9 ธันวา 2568 เวลา 9 นาฬิกา တဲဝဲဒၣ်လၢယိၤသုးဟီၣ်ကဝီၤနီၣ်ဂံၢ်ခံ အဝဲပာ်ဖျါထီၣ်က့ၤဝဲဒၣ်တၢ်ဟူးတၢ်ဂဲၤလၢတၢ်ဒုးတၢ်ယၤလၢယိၤဒီး Cambodia အကီၢ်ဆၢ ဖဲတၢ်တနံၤညါအံၤ 9 12 2025 ဖဲဂီၤခီ 9 နၣ်ရံၣ် နီၣ် ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဒ်သိးဒီးတၢ်ဒုးတၢ်ယၤလၢအကဲထီၣ်ဝဲဒၣ်အသး လၢယိၤဒီး Cambodia အကီၢ်ဆၢ လၢတၢ်ဂ့ၢ်တၢ်ကျိၤကဲထီၣ်အသးအံၤန့ၣ် ပကဒုးသ့ၣ်ညါကဒါက့ၤ ထံဖိကီၢ်ဖိဒ်အံၤန့ၣ်လီၤ. တၢ်အိၣ်သးတၢ်ဟူးတၢ်ဂဲၤ တဲဝဲဒၣ်စးထီၣ်မ့ၢ်လၢမဂီၤဂီၤခီ 4 နၣ်ရံၣ် အမံးနံး 50 န့ၣ် တဲဝဲဒၣ် Cambodia သုးသ့ၣ်တဖၣ်န့ၣ်ဒီး အသုဝဲခးဃီၤဝဲဒၣ်ယိၤသုးသ့ၣ်တဖၣ် ဒီးမျိာ်သၣ် ပကိးဝဲဒၣ်လၢ BM 21 သူစ့ၢ်ကီးဝဲဒၣ် drone လၢဟဲတၢၤလီၤဝဲဒၣ်မ့ၣ်ပိၢ်, ဝံၤဘျီန့ၣ်ဒီး သူစ့ၢ်ကီးဝဲဒၣ် drone kamikaze drone တူၢ်သံသ့ၣ်တဖၣ်န့ၣ် လဲၤစုးထံးလီၤဝဲဒၣ်အသး လၢယိၤသုးအတၢ်လီၢ် လၢတၢ်လီၢ်ဒ်အမ့ၢ်ဝဲဒၣ် ช่องบก ปราสาทตาควาย ปราสาทคณา ဖဲန့ၣ်န့ၣ်ဒုးကံကဲလီၤ တဲဝဲဒၣ်အဝဲသူဝဲဒၣ် drone တူၢ်သံသ့ၣ်တဖၣ်န့ၣ် မ့ၢ်လဲၤပှ့ၤန့ၢ်ဝဲဖဲလဲၣ် မ့ၢ်မတဂၤမၤဘူၣ်လီၤလဲၣ် လဲၤဃုန့ၢ်ဝဲဖဲလဲၣ်ဒုးပတဲတဘၣ်ဘၣ် တၢ်အိၣ်ရးမးတဲဝဲဒၣ် လဲၤစုးထံးလီၤဝဲဒၣ်အါအါဂီၢ်ဂီၢ်န့ၣ်လီၤ. လီၤဆီဒၣ်တၢ်တၢ်လီၢ်ကိးဝဲဒၣ် ဖူမၢၣ်ခုၣ် ဒီး ปราสาทตาเมืองทม တၢ်လီၢ်ခံတီၤအံၤန့ၣ် လၢအပူၤကွံာ်န့ၣ်ဒီး လၢယိၤတကပၤန့ၣ် မၤန့ၢ်ကဒါက့ၤဝဲ လၢ Cambodia အစုပူၤ အနီၢ်ကီၢ်န့ၣ် အကဲယိၤတၢ်မး တၢ်ဒုးတၢ်ယၤလၢအပူၤကွံာ်န့ၣ်ဒီး Cambodia မၤန့ၢ်က့ၤယိၤတၢ် ဖဲတၢ်ဒုးလၢအပူၤကွံာ်တဘျီန့ၣ်ဒီး ယိၤမၤန့ၢ်ခိၣ်ခံကဒါက့ၤ လီၤဆီဒၣ်တၢ်လၢဖူမၢၣ်ခုၣ်ဒီး ปราสาทตาเมืองทม န့ၣ် ပှၤတဲဝဲ Cambodia တူၢ်သံတဲဝဲ ဘၣ်သးမၤန့ၢ်က့ၤဝဲဒၣ်တၢ်လီၢ်သ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်လီၤ. ဆှၢထီၣ်ဝဲဒၣ်အသုးမုၢ်သံၣ်ဘိအါအါဂီၢ်ဂီၢ်, ခးဃီၤဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ် ကံကဲလီၤတဲဝဲဒၣ် တကးဒံးဘၣ် တဲဝဲဒၣ်သူဝဲဒၣ် BM 21 န့ၣ် လီၤတဲာ်လၢသုးအတၢ်လီၢ်အိၣ်က့ၤ လီၤတဲာ်ဘၣ်ပှၤဒီးပှၤလီၢ်သ့ၣ်တဖၣ်ဒီး ဂီၢ်မုၢ်ဂီၢ်ပၤက့ၤလီၤတဲဝဲဒၣ်. ဘၣ်ဆၣ်နာ်က့ဒီးန့ၣ် လၢပဝဲဒၣ်တကပၤဃီန့ၣ်ဒီး ပခးကၣ်ကဒါက့ၤ လၢကျိလၢအလဲၤတၢ်လိၤ ကျိလၢအလဲၤတၢ်က့ၣ်သ့ၣ်တဖၣ် ဒီးတဲဝဲဒၣ်ပဟံးဃာ် ပတၢ်လီၢ်တၢ်ကျဲသ့ၣ်တဖၣ်န့ၣ် ကျၢၤမုဆူ ဒီးပမၤကၣ်ပခးဆၢကဒါက့ၤ ဒ်သိးဒီးတၢ်ရဲၣ်တၢ်ကျဲၤလၢပတိာ်ပာ်ဃာ်အသိးန့ၣ်လီၤ. အဃိသတးဒီးန့ၣ် တၢ်ဒုးတၢ်ယၤတဝီညါအံၤန့ၣ် တဲဝဲဒၣ် ပဒုးလီၤကၢ်ကွံာ် ပမၤဘၣ်ဒိဘၣ်ထံးဒုၣ်ဒါ လၢအမ့ၢ်ဝဲဒၣ် Cambodia သ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. အဝဲန့ၣ်ဒီးပာ်ဖျါထီၣ်ဝဲဒၣ်စံးန့ၣ် ဝံၤဘျီန့ၣ် အဝဲန့ၣ်မုၢ်ကီၢ်တခါန့ၣ် တၢ်အိၣ်သးနီၤ ဝံၤဘျီန့ၣ်ဒီး ဆူမဲာ်ညါတခါန့ၣ်ဒီး ASEAN ပှၤဟဲကွၢ်ဟုၣ်ကွၢ်စူၣ်တၢ် ပကိးဝဲဒၣ်ကလဲၣ်ကီးလဲၣ် ပှၤယိၤကိးဝဲ ผู้สังเกตการณ์ မး ပှၤလၢအဟဲကွၢ်တၢ်သ့ၣ်တဖၣ်န့ၣ် အဝဲဟဲနုာ်လီၤကွၢ်စ့ၢ်ကီးဝဲဒၣ်တၢ် လၢယိၤကီၢ်ပူၤတကပၤ လၢတၢ်ဆါဟံၣ်န့ၣ် ကိးဝဲဒၣ် ค่าย စရဖစံးထံပြစိၤ တၢ်လီၢ်တတီၤန့ၣ်လၢအဝဲ ကူစါယါဘျါဝဲဒၣ်သုးလၢအဘၣ်ဒိ ဒီးပှၤကမျၢၢ်သ့ၣ်တဖၣ်တနီၤ အသုဝဲသ့ၣ်တဖၣ်ဟဲကွၢ်ဝဲဒၣ်တၢ်အိၣ်သး ဟဲကွၢ်ဝဲဒၣ်ပှၤသဝီဖိ လၢအဘၣ်ဒိဘၣ်ထံးဝဲဒၣ် ဒီးကျိချံမျိာ်သၣ်သ့ၣ်တဖၣ် လၢတၢ်လီၢ် กันทรลักษ์ လၢစံးစက့ၤတကပၤစ့ၢ်ကီးန့ၣ်လီၤ. ဝံၤဘျီန့ၣ် ဆူမဲာ်ညါတခါန့ၣ်ဒီး การอพยพประชาชน တၢ်သုးလီၢ်သုးကျဲ ပှၤဒူဖိသဝီဖိသ့ၣ်တဖၣ် တဲဝဲဒၣ် တၢ်လီၢ်ခဲလၢာ် ปัจจุบัน ในพื้นที่สี่จังหวัดชายแดน တၢ်လီၢ်လၢကီၢ်ရ့ၣ်လွံၢ်ဘ့ၣ် လၢအအိၣ်ဝဲဒၣ်လၢသုးဟီၣ်ကဝီၤနီၣ်ဂံၢ်ခံ အတၢ်ပၢဟီၣ်ကဝီၤပူၤန့ၣ် တဲဝဲဒၣ်ခါခါအံၤဃီန့ၣ်ဒီး တၢ်လီၢ်လၢပှၤကတဲာ်ကတီၤန့ၢ်ဃာ်ဝဲဒၣ်ပှၤထံဖိကီၢ်ဖိ လၢကလဲၤအိၣ်ကဒုဝဲဒၣ်ခဲလၢာ်တၢ်လီၢ် 492 တီၤ ခါခါအံၤန့ၣ် တဲဝဲဒၣ်ပှၤသုးလီၢ်သုးကျဲန့ၣ် အိၣ်ဝဲဒၣ်ပှၤနီၣ်ဂံၢ် 1,025,838 ဂၤ ကီၢ်ရ့ၣ်လၢပှၤစံၣ်န့ၣ် ဒ်အမ့ၢ် อุบลราชธานี န့ၣ် ပှၤ 22,580 ဂၤ, စံးစက့းန့ၣ် 45,914 ဂၤ, สุรินทร์ န့ၣ် 51,781 ဂၤ, บุรีรัมย์ န့ၣ် ပှၤနီၣ်ဂံၢ် 5,563 ဂၤ, ဝံၤဘျီန့ၣ်ဒီး ပှၤသဝီဖိလၢကိးဝဲဒၣ် กลุ่มเปราะบาง နီၤ ပှၤလၢအဆိးက့မံနီၤ ပှၤလၢအဂံၢ်စၢ်ဘါစၢ်သ့ၣ်တဖၣ်န့ၣ်ဒီး နီၤဖးလီၤဝဲဒၣ် အတၢ်လီၢ်တတီၤတတီၤခဲလၢာ်န့ၣ် 75 တီၤ တဲဝဲဒၣ်, ပှၤနီၣ်ဂံၢ်န့ၣ် 3,123 ဂၤ, ပှၤနီၣ်ဂံၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢကီၢ်ရ့ၣ် ဒ်အမ့ၢ်ဝဲဒၣ် อุบลราชธานี န့ၣ် 114 ဂၤ, စံးစက့းန့ၣ် 77 ဂၤ, สุรินทร์ န့ၣ် 2,632 ဂၤ, บุรีรัมย์ န့ၣ် အဂၤ 300 န့ၣ်လီၤ. ဝံၤဘျီန့ၣ် တၢ်မၤစၢၤကဒီးပှၤဒူဖိပှၤသဝီဖိသ့ၣ်တဖၣ် တဲဝဲဒၣ်ခါခါအံၤန့ၣ်ဒီး လၢပှၤစံၣ်တၢ်ဒုးအကျါန့ၣ် ပၣ်ဃုာ်စ့ၢ်ကီးဒီးပှၤဆၣ်ဖိကီၢ်ဖိ ပှၤကျီပှၤပနၢ်သ့ၣ်တဖၣ် ပှၤသိပှၤမဲာ်တဲးလဲးသ့ၣ်တဖၣ်န့ၣ်ဒီး ပှၤဟးကွံဃုာ်ပှၤမူးဃုာ်ဝဲဒၣ်က့ၤ, အဃိန့ၣ်ဒီး မၤစၢၤပှၤကညီတကးဒံးဘၣ် ဘၣ်မၤစၢၤလၢဆၣ်ဖိကီၢ်ဖိဒီးက့ၤ, တဲဝဲဒၣ်ယိၤသုးဟီၣ်ကဝီၤနီၣ်ဂံၢ်ခံန့ၣ်ဒီး ဟးဃုန့ၢ်ကဒီးဝဲဒၣ် အဝဲဒၣ်မတၤဒ်လဲၣ် ကိးဝဲဒၣ် ယၣ်ဟဲၣ်မး, ယၣ်ဟဲၣ်န့ၣ် အဝဲ နီၣ်လၢအဃ့ထး ယဆိကမိၣ်ကမ့ၢ်လီၢ်ဘိမး, ဒီးလီၢ်ဘိလၢကလုၢ်ဝဲဒၣ်ပှၤသဝီဖိပှၤဝ့ၢ်ဖိသ့ၣ်တဖၣ် အဆၣ်ဖိကီၢ်ဖိန့ၣ် ဃုန့ၢ်ဝဲဒၣ်လီၢ်ဘိ 12000 ကျီၢ် တဲဝဲဒၣ်, မ့မ့ၢ်လၢအကံလိန့ၣ် ဒုးလီၤဝဲဒၣ်ကံလိ 24000 ကံလိန့ၣ်လီၤ. အဝဲန့ၣ်ဒီးတၢ်ဖံးစၢၤမၤစၢၤ ပှၤသဝီဖိ ဝံၤဘျီန့ၣ်ဒီး လၢအကတၢၢ်န့ၣ် တဲဝဲဒၣ် กองทัพภาคที่สอง ขอความร่วมมือ အဝဲန့ၣ်ဒီးလၢသုးဟီၣ်ကဝီၤနီၣ်ဂံၢ်ခံ ဃ့ဝဲဒၣ်တၢ်မၤစၢၤ လၢပှၤဒူဖိပှၤသဝီဖိသ့ၣ်တဖၣ် တဲဝဲဒၣ်ကကအံၤ လၢတၢ်ဒုးတၢ်ယၤလီၢ်ဆၢကတီၢ်နၣ်ရံၣ်ခါခါအံၤ တၢ်ဟူးတၢ်ဂဲၤန့ၣ် ဃ့ကညးဘၣ်ထံဖိကီၢ်ဖိသ့ၣ်တဖၣ်လၢသုတဘၣ်ဒိတၢ်ဂီၤတဂ့ၤ, သုတဘၣ်ရၤလီၤ video clip တဂ့ၤ, သုတဘၣ်ပာ်ဖျါထီၣ်တၢ်ဂီၤလၢအမ့ၢ်သုးသ့ၣ်တဖၣ်အတၢ်ဟူးတၢ်ဂဲၤ, အိၣ်တၢ်ဆိးတၢ်အလီၢ်, ကျိချံပှၤသၣ်အလီၢ်သ့ၣ်တဖၣ် သုတဘၣ်ပာ်ဖျါထီၣ်တဂ့ၤ. ဘၣ်မနုၤအဃိသတးလဲၣ် တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်တၢ်ဘံၣ်တၢ်ဘၢ လၢပှၤသုးဖိသ့ၣ်တဖၣ်အဂီၢ် ဝံၤဘျီန့ၣ်ဒီး ဒ်သိးဒီးပတၢ်ဟူးတၢ်ဂဲၤတဘျီညါအံၤ ကကဲထီၣ်ပာ်ထီ ကကဲထီၣ်လိၣ်ထီၣ်အဂီၢ် ဒ်သိးဒီးဒုၣ်ဒါသုတသ့ၣ်ညါ သုတသ့ၣ်ညါ ပတၢ်ဟူးတၢ်ဂဲၤအလီၢ်တဂ့ၤန့ၣ် ဝံသးစူၤ ပာ်ဖျါထီၣ်တၢ်ဂီၤမူဒီးတၢ်ဂီၤ live လီၤ သု video လၢအဘူးဒီးသုးအတၢ်လီၢ်သ့ၣ်တဖၣ်တဂ့ၤ. ဖဲသုးသုးတၢ်လီၢ်တၢ်ကျဲ ကၠီၤထီၣ်ကျိကၠီၤထီၣ်ဝၣ် ကွံထီၣ်ကျိဖးဒိၣ်မဒုမတၤဆၢကတီၢ်ခါန့ၣ် ဒိလီၤတဂ့ၤ live လီၤတဂ့ၤ တဲဝဲဒၣ်. ဝံၤဘျီန့ၣ် လူၤပိာ်ထွဲဘၣ်တၢ်ကစီၣ် လၢသုးဟီၣ်ကဝီၤနီၣ်ဂံၢ်ခံ ကပာ်ဖျါထီၣ်န့ၢ်သု ထဲတခါန့ၣ်တက့ၢ်. ဝံၤဘျီန့ၣ် တဲဝဲဒၣ် กองทัพภาคที่สอง จะดำเนินการทุกมาตรการเพื่อความมั่นคงปลอดภัย และรักษาอธิปไตยของประเทศอย่างเต็มกำลัง လၢအကတၢၢ်န့ၣ်ဒီး တဲဝဲဒၣ်လၢသုးဟီၣ်ကဝီၤနီၣ်ဂံၢ်ခံ ကဒုးတၢ် ကမၤတၢ်လၢထံကီၢ်ဒီးပှၤကလုာ်အဂီၢ် လၢာ်ဂံၢ်လၢာ်ဘါ ဒ်သိးဒီးကကၢၤဃာ် ကကဟုကယာ်ဃာ် ထံကီၢ်သ့ၣ်တဖၣ် လၢသွံၣ်ထံဒီးသးသမူကိးဒံကိးဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်သုးဟီၣ်ကဝီၤနီၣ်ဂံၢ်ခံ အတၢ်ပာ်ဖျါဝဲဒၣ်ဖဲတၢ်တဂီၤညါအံၤ တၢ်ဟူးတၢ်ဂဲၤစးထီၣ်လၢမနၤ စးထီၣ်လၢမုၢ်တဝါဒံးဘၣ် တုၤဝဲဒၣ်လၢဖဲမုၢ်ဂီၤ 9 နၣ်ရံၣ်အံၤန့ၣ်လီၤ. ကဲ ပာ်ဖျါဒုးသ့ၣ်ညါ တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.